အိၣ်မူဆိးပၢနီၤ သမူသကိးကိးဒံကိးဂၤဒဲး တနံၤညါန့ၣ် ကဲဝဲဒၣ် ဟဲဒိ vlog လီၤနီၤ ဘၣ်ဃးဒီးပဟးလိာ်ကွဲဒီးဟံၣ်ဖိဃီဖိခံဒူၣ်မးနီၤ လၢဖိနၢ်က့ၢ်ဟံၣ်ဖိဃီဖိနီၤ အဃိန့ၣ် ကွၢ်ဃာ်တဆီတဆီနီၤ အဝဲ ပကလဲၤဟးလိာ်ကွဲလၢမဲၢ်ဆီးနီၤ လိာ်ကွဲမဲၢ်ဆီးလၢ ဒီပုၢ်ဒီဝဲၢ်နီၤ လၢဖိဒံဖိသၣ်သ့ၣ်တဖၣ်နီၤ ကွၢ်ဃာ်လံ ဒီးလၢပလဲၤတၢ်တဘျီညါဒီး ပပၢၢ်ထီၣ်နီၤ ဂီၤတ့ၢ်နီၤ လၢယဲၢ်နၣ်ရံၣ်ဘျဲၣ်နီၤ ကါကစၢ် ပဘၣ်ငါကါမးနီၤ ပဝဲဒၣ်ပှၤပူၤဒုးပကါတအိၣ်ဘၣ် ပငါဝဲဒၣ်အဝဲလဲၤဆှၢဝဲနီၤ ပလဲၤဟးလိာ်ကွဲလၢထံလီၤဆူဘၣ်မနုၤဃိလၢအဝဲ ဖိဒံဖိသၣ်သ့ၣ်တဖၣ်ဘၣ်လၢအသုကၠိပ့ၤမးနီၤ ဘၣ်လၢဒီးစဲးဝံၤ ဒီးပပျးနသုကျဲတၢ်အိၣ်သးနီၤ ပှၤယတလဲၤဘၣ်ပှၤမဲၢ်ဆီးဘၣ်ဘၣ်ယံၤန့ၣ်မး အဃိန့ၣ် တၢ်အိၣ်သးဖးန့ၢ်ဘၣ်မနုၤဃိကျဲဝဲဘှီထီၣ်လၢအသီမးနီၤ ပလဲၤဒၣ်န့ၣ်မုၢ်ဝါထီၣ်ယံၤ ဒီးဟီၣ်ခိၣ်မူခုၣ်ယံၤဒီးတၢ်ချံၣ်နီၤ နဒ့အ့ၣ်လီၤဖးန့ၢ် တၢ်ချံၣ်တချံၣ်ဒီး ဘၣ်ဃးပအိၣ် ပှၤလၢအအိၣ်ဘူၣ်ဘၣ်အိၣ်ပျၢ်ဒီးတယာ်လၢအဝဲကဘၣ်အံၤလီၤနီၤ တၢ်ချံၣ်ဖးန့ၢ်လီၤ ဒီးယလဲၤဒၣ်န့ၣ်လၢ 6 နၣ်ရံၣ်ဘျဲၣ်နီၤ လဲၤ 6 နၣ်ရံၣ်ဘျဲၣ်နီၤ ပလဲၤဃီ ဒီးကျဲသ့ၣ်တဖၣ်တၢ်အိၣ်သးဒီး ခဲခဲကျဲ ဖးယံာ်ညါဝဲတ့ထီၣ်ကျဲ ဒီးကါဖးဒိၣ်သ့ၣ်လ့လိၤအါဒီး ခဲခဲ အဝဲပှၤတ့ကျဲသ့ၣ်တဖၣ်မံလၢကျဲပှၤမးနီၤ တၢ်လီၢ်လီၢ်အါတက့ၢ် ပှၤအိၣ်ပျၢ်ဒီးကသ့ၣ်ညါမးနီၤ အဝဲဖဲပဟဲကျဲကၢၤဒီးကါဖးဒိၣ်အဝဲသ့ၣ်ညါမ့ၢ် နမၤခရံာ်ဟးဂီၤအသ့ၣ်ညါဘၣ်နီၤ တၢ်န့ၣ် ဒီးပလဲၤ ယဒိးန့ၢ်သုတဆီတဆီဘၣ်ဃးဒီးကျဲတၢ်အိၣ်သး ဒီးပဟဲလီၤတုၤလၢစံစံပဲနီၤ စံစံပဲက့ၤဘျဲၣ် ဒီးပဟဲအိၣ်ဘှံးအိၣ်သါဒီးပကထီၣ်တၢ်လီၤဆံးအ့ၣ်ဆီဆံးဆီမးနီၤ ပတိလိာ်သးလၢပဖုးစံလၢ ပှၤအိၣ်ပျၢ်တကိးအိၣ်ပျၢ်လီၤနီၤ ကဲအဝဲသမူသကိးသ့ၣ် နကွၢ်ဖိသၣ်ဂၤတၢ်ချံၣ်သးဖးန့ၢ်နီၤ ဟဲနာ်က့သ့ၣ် ပှၤကညီဖိဘျီညါ ပှၤကညီဖိသီဆ့ကၤဖးန့ၢ်လီၤ ဟးလိာ်ကွဲ တဲဒ်သိးလၢညါလၢဘုၣ်ဒၣ် ကဲတၢ်အိၣ်သးမုာ် လ့ပီဒုးဖိမးအ့ၣ်စံဒီး ဖိခွါ ပထီၣ်ကါလံနီၤ အဝဲကၠိပကလဲၤလၢ ထံလီၤဆူလီၤနီၤ ခိးကွၢ်ယါနီၤ ဒီပုၢ်ဝဲၢ်လံ ခဲဒ်ဟဲဝါလီၤလံ, ဟဲဝါလီၤလံ, ยินดีต้อนรับ ဝါလီၤဘၣ်တဘ့ၣ်လီၤနီၤ, ဝါဒိးတၢ်ခဲ 30 မး, တခိးနၣ်ရံၣ်န့ၣ် အိၣ်ဒံးဘၣ်, အ့ၣ်စ့လီၤယၤ, အမုာ်လၢဟီမ့ၢ်ဧါ, ထံလီၤ, တလ့ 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 တလ့ဝဲ ထံလီၤလံ. လၢပှ့ၤညါနီၤ, ညါဆါ ညါဆါ, အအိၣ်လၢပယီၤကျိာ်သ့ၣ်မးနီၤ, ဘုလီၤညါလံ ဒီးဟဲဘုလီၤညါ, ဟဲမူထီၣ်သးခိၣ်ကလါပာ်အံၤ. ညၣ်ကိၣ်လဲၤလဲၤလီၤသးလီၤ. ဖိယကိးယတဲဟဲဟး ဟဲဂဲၤလိာ်ကွဲယုာ်နဖိဝဲတဲ ဟးတနံၤနီၣ်ဝဲတဲဟးတဘျဲဘၣ်, ဒီနံၤညါဟးတဘျဲလီၤ ဒီတဘၣ်လီၤ. တနံၤလီၤ ပဟဲတနံၤလီၤ, ခါညါပက့ၤထီၣ်. အီၤလံ, အဒ့အလၢအံၤ, အပာ်မုၣ်ဖိ, အံၤနတဲနမိၢ်အဘိၣ်မ့ၢ်နီၤ အီၣ်တဘျဲဘၣ်နီၤ န့ၣ်အီၣ်လၢအံၤယါမ့ၤဒီဒူၣ်. ခဲကိးမးနီၤ ယမ့ၢ်က့ၤပျၢ်လီၤမးကွၢ်နီၤ. နတအီၣ်ဒုးစိဝဲဒၣ်, မ့ၢ်, ပဟဲအိၣ်ခိးသကိးနီၤ လၢ တၢ်ဘၣ်ကၠီၤတီၢ် ပဟဲက့ၤလၢ အသုဟဲက့ၤလၢမဲၢ်ဆီးမး ပဟဲအိၣ်ခိးလၢကျဲတီၤကပၤ တၢ်လၢတပျးနီၤ လၢဖိနၢ်က့ၣ် ပအိၣ်ခိးဒ်န့ၣ် အမံးနံး 10 ဘျဲၣ်လံ. အတြီလီၤဒူအံၤတနၤ. ညါကိၢ်လၢလၢ ညါကိၢ်ဒူဘ့ၣ်ဘ့ၣ်ပူၤနီၤ လၢက့ၤအီၣ်ဝံၤနီၤ. တဘိဘိကွၢ်အံၤ, အံၤ, ညါဝါဒူနကိးဘၣ်ဝဲလၢ အဝဲလီၤဆီယၤလၢဝါဝါတဘိ. ဒီးလံ ဒီးလံ, ဝါလီၤန့ၣ် ဝါလီၤ, ဒီးလံ. လၢ ယဟဲက့ၤလံ နသုဟဲက့ၤလံနီၤ. ဘျ့းဒီး ဘျ့းဒီး ဘျ့းဒီး, ဘျ့း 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 ဘျ့း, ဘျ့း ဘျ့းနီၢ်ကၠိ, ဘျ့း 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 ဘျ့းနီၢ်ကၠိဒံး. ယၤန့ၣ်လီၤ. OK, ဝဲဒၣ်တဖဲမိၢ်လံ. ကဲ တဂၤဒီး တဂၤဒီး, တဂၤဒီး တဂၤဒီး. လဲၤဒီးလံ လဲၤဒီးလံ, လဲၤဒီးလံ လဲၤဒီးလံ မူၤဒီးလံ. ပဟဲတုၤလၢ ဃိၣ်နီၤ, လၢထါရၣ်ဃိၣ်ဖးဒိၣ်ဖး လၢပှၤကွၢ်ထီၣ်ကစၢၢ်ဖျၢၣ်န့ၣ်နီၤ, ဟဲထီၣ်တုၤ, ပှၤဘၣ်ဟဲထီၣ်ဃီတဘိဒီး ယကပျးနသုတစဲးမးနီၤ ဃီန့ၣ်, ဘၣ်သ့ၣ်ပှၤလၢအိၣ်ဘူးသ့ၣ်တဖၣ်ဒီး အါတက့ၢ်လၢအဝဲဟဲဘၣ်လီၤမးနီၤ, ပျးနသုတစဲးနီၤ. တၢ်လီၢ်လီၢ်အံၤ, ပတၢ်န့ၣ်ကွၢ်, ပထီၣ်မုၢ်ကီၢ်ဖဲမး, လီၤပျံၤတံၢ်လီၤအံၤ, လဲၤန့ၣ်ဒီးဟဲကျဲလီၤ ပဟဲထီၣ်ထီၣ်ထီၣ်လီၤဒီး, တုၤလၢတၢ်ဖီခိၣ်နီၤ, အိၣ်ဒီးတြဲၤန့ၣ်ကွၢ်လၢဖိဒံဖိသၣ် ဒီးဆၢကတီၢ်ခဲအံၤ ပအိၣ်ခိးဝဲဒၣ်အဝဲကါမးနီၤ, လၢပဟဲထီၣ်ဒီး ပဟဲထီၣ်လၢခီၣ်လီၤမး, ပက့ၤလီၤဒီး ဘၣ်မနုၤဘၣ်လၢဖိဒံဖိသၣ်အါတလၢအဃိန့ၣ် ပအိၣ်ခိးဝဲဒၣ်, ဒီး ပဟးလိာ်ကွဲဖဲ ထံလီၤဆူတတီၤဝံၤလံ, အဃိန့ၣ် ပကလဲၤဒီးလၢတၢ်လီၢ်တတီၤဒီးမးနီၤ, သုအိၣ်ခိးကွၢ်ယၤတချုးလၢပကါဟဲတုၤဘၣ် ပဝဲဆ့ၣ်နီၤ အိၣ်ခိးတၢ်ဒိတကိးတၢ်ဂီၤမူ, ဒီးပဟဲလီၤဝဲလၢစက်ရုံတၢ်လီၢ်နီၤ, ပှၤတၢ်လီၢ်ဒီး အါတက့ၢ်နီၤ ဖိဒံဖိသၣ်ဟဲဒီး အါတက့ၢ်လၢမုာ်ဘၣ်ဖိသၣ်လီၤမးနီၤ, တၢ်လီၢ်ဒီး အဝဲဖိသၣ်ထံၣ်ဒံးအီၤ ဖိသၣ်သူၣ်စၢၢ်စၢၤသးစၢၢ်စၢၤနီၤ, ဆၢလၢနသုကဟဲဟးလိာ်ကွဲယဲနီၤ. ဒီးယအဲၣ်ဒိးလၢနသု မ့ၢ်တဟဲဘူးဘၣ်နီတဘျီဘၣ်ဒီး သုဟဲဟးဂ့ၤဘၣ်နသုဖိသုလံၤမးနီၤ, ဘၣ်မနုၤအဃိလဲၣ်, တၢ်လီၢ်လၢအံၤ ဖးပၠးယါမးနီၤ, လၢဖိဒံဖိသၣ်အဂီၢ်, တၢ်လီၢ်ဘၣ်မနုၤအဝဲအိၣ်လၢ စက်ရုံ ဒီးတၢ်လိာ်ခိၣ်လိာ်ကွဲအဂုၤအဂၤအိၣ်ဒီးဒူၣ်ညါမးနီၤ. အဝဲ တၢ်လီၢ်လီၢ်ဒီး ယဟဲဂုၤဘၣ်ပှၤညီဒီး ကန့ၢ်ဘူၣ်ဂၤလံမး. ဘၣ်အဝဲအိၣ်ဘူးဖဲစံးစံးပဲကပၤလီၤမးနီၤ. ယကိးတဘၣ်အံၤဘၣ်, ယကိးအီၣ်လၢစက်ရုံအံၤလီၤ, ယကိးလၢစက်ရုံတၢ်လီၢ်. ဒီးခဲပက့ၤဃီၤမး, ပက့ၤဃီၤလီၤဒီး ပကလဲၤလၢဖီကျိးတၢ်လီၢ်လၢအသီတလိၣ်, တၢ်လီၢ်လိၣ်နာ်က့သ့ၣ်ပၠးအံၤ, ဒီးမ့မ့ၢ်ဖိသၣ်ဂီၢ်ဒီး အဝဲဟဲတမုာ်ဘၣ်. တၢ်လိာ်ခိၣ်လိာ်ကွဲတအိၣ်ဘၣ်မး လၢဖိဒံဖိသၣ်ဂီၢ်န့ၣ် ကဲအအိၣ်လၢဒ်သိးပှၤလီၤစကံ ပှၤဟးဒိးတၢ်ရဲၣ်န့ၣ်, နာ်က့အီၤဒီးအဝဲအလၢာ်က့မးနီၤ, ပမ့ၢ်လဲၣ်န့ၣ်, အကဲခဲခါပလဲၤလၢဖီကျိး, ပဟဲတၢ်တနံၤညါဘၣ်လၢတၢ် ပဟးန့ၢ်တနံၤလီၤမးနီၤ, ပချုးတနံၤလီၤအဃိန့ၣ် ပဟးတၢ်ဆၢကတီၢ် ဒီနံၤလီၤနီၤ, ပဟးဒီနံၤန့ၣ် အဝဲဆၢကတီၢ်ဟဲဘၣ်ပယၤလၢမုၢ်ထူၣ်, မုၢ်ထူၣ်ဃိန့ၣ် တၢ်ကိၢ်ဘၣ်တဲလၢမိၢ်န့ၢ်လီၤနီၤ, တၢ်ကိၢ်ဖးန့ၢ်လီၤဝဲ, နတၢ်လီၢ်ရဲၣ်အီၤ မ့ၢ်ဟံးတၢ်ဆၢကတီၢ်လၢမုၢ်ဟါလီၤန့ၣ် ဟဲဒိတၢ်ဂီၤ, နဟဲအိၣ်ဘှံးအိၣ်သါ ဟဲဆ့ၣ်နီၤအီၣ်အီတၢ်အီၣ်ဒ်စ့လီၤမး, ခဲခါဒုးဘၣ်ဖဲပှၤသူၣ် ပှၤသူၣ်ပှၤစးထီၣ်သူၣ်ဆၢကတီၢ်မးနီၤ, အဝဲယဆိကမိၣ်နီၢ်တလါခံလါဒီး အဝဲမ့ၢ်ထီၣ်ဒီးလၢပှဲၤလီၤ, နာ်က့ အဝဲထီၣ်တစဲးတစဲးန့ၣ် ဖီသ့ၣ်တဖၣ်န့ၣ်နီၤ, အဝဲယဒိးပၠးန့ၢ်သု, ခဲဃီဒီး ခဲပက့ၤဃီလံ, ပက့ၤဃီ အဝဲယဒိးပၠးန့ၢ်သုတၢ်လီၢ်တၢ်လီၢ်အံၤ, ယဆိကမိၣ်ပှၤအါတက့ၢ်လၢပှၤကဟဲဘၣ်အံၤလီၤမး, ယဲယလဲၤဘၣ်တတၢဘျီအံၤလၢ အဝဲဘၣ်ဃးဝၣ်ကျိးလီၤ, ယတလဲၤဘူးဘၣ်နီတဘျီအံၤ, သမူသကိးလၢမ့ၢ်အဲၣ်ဒိးလဲၤဟးဒီးသုဆဲးကျၢ အိၣ်ဘူးအံၤလီၤ, အဝဲဖဲဖိဖးတၢ်ပၢလီၤမးနီၤ တၢ်လီၢ်လီၢ်အံၤ အဝဲဖိဒံဖိသၣ်သ့ၣ်တဖၣ်သးခုမး, အဝဲနသုမ့ၢ်ဟးဂူာ်သုဖိသုဒံၣ်ဘျီတခီၣ်, ဒီးအဝဲတၢ်မုာ်ဘၣ်သုယမး ဘၣ်မနုၤဃိလဲၣ် သုအိၣ်လၢဒဲကဝီၤပူၤအီၤဒီး အသုတၢ်လဲၤခီဖျိလၢကဟးလၢပှၤမဲာ်ခိၣ်မဲာ်ညါ ဒ်လဲၣ်ဒ်လဲၣ်အီၤဒီး ဘၣ်သ့ၣ်သ့ၣ်န့ၣ် အသးတဆူၣ်ဘၣ်မးနီၤ. ခဲဃီဒီး ပဟဲက့ၤလီၤတုၤလီၤလၢဝၣ်ကျိး ပကအဲၣ်ဒိး ပကဒိလိာ်ကွဲတၢ်ဂီၤမးနီၤ, ဒိလိာ်ကွဲတၢ်ဂီၤလၢဟံၣ်ဖိဃီဖိနီၤ, သူၣ်ဖှံသးညီဒိၣ်မးနီၤ, တဂၤလီၤ, လံလါဖးန့ၣ် ဒိပယၤတၢ်ဂီၤတဂၤလီၤ. အဃိန့ၣ် ဟးဘၣ်ဆၢဆၢဘျီဒီး သူၣ်ဖှံသးညီလီၤမးနီၤ. သမူသကိးလၢ မ့ၢ်အဲၣ်ဒိးဟဲဒီး တၢ်လီၢ်လီၢ်ဒုးပၠးလီၤမး ယအဲၣ်ဒိးတဲန့ၣ်သု တစိဘၣ်. ဒီးပလဲၤ ပက့ၤက့ၤက့ၤတၢ်လီၢ်တတီၤတတီၤလီၤ ပက့ၤတုၤအီၤလၢ အဝဲ နီၢ်တိာ်ဖးစလၢနီၤ, အဝဲပလဲၤ တတီၤဘၣ်တီၤယပၠးန့ၣ်သု, တၢ်မူဖျၢၣ်ဒီးထီမး, အဝဲ စးလၢ အဝဲ တၢ်မူစးလၢတၢ်န့ၣ် ပလဲၤလၢတၢ်လီၢ်ဖဲလဲၣ်ဖဲလဲၣ် ပဟဲက့ၤ ပဟဲက့ၤတုၤဃီ, ဒီးယဟဲက့ၤတုၤအီၤလၢအိၣ်ပၠးန့ၣ် ဒိပၠးန့ၣ်သုတတီၤတီၤ သုအိၣ်ခိးကွၢ်ယဲနီၤ. နကွၢ်ယၤဒံး. ပၢ်ဝဲဒွဲၣ် လီၤဘဲ, လီၤဘဲဟဲက့ၤအီမးမး, အလၢ 60 နီၤ. တခွါစလီၤန့ၣ်, တခွါ 10 လဲၣ်, နိၣ်စံနနၢၤလီၤ ကၠဲသလိာ်ထဲလီၤ, စဲဘျဲၣ်န့ၣ် အိၣ်န့ၣ် ကၠဲသလိာ်ထဲလဲၣ်လဲၣ်, ကၠဲသလိာ်ထဲလဲၣ်လဲၣ်, အိၣ်အိၣ်ပျၢ်ဒုးယဲၢ်ထီၣ်ဝဲလဲၣ်, ယဲၢ်ထီၣ်ဝဲလဲၣ်, မ့ၢ်အိၣ်ပျၢ်ဒုးကဘၣ်လီၤမိၢ်, သးကစၢ်ကဘၣ်လီၤမိၢ်ဝဲ. မၤသးလီၤ တူၢ်ဘၣ်မုာ်ဧါဟဲ, နတဲ, အဝဲမ့ၢ်ဘၣ်, တၢ်ဆၢထံကမၣ်သးလဲၣ်. လၢတဂၤဟဲဟးဖးန့ၣ် အဝဲဆံးဝဲဆံး, န့ၣ်အမၢအီၤဒံးလီၤ, နီတနံၣ်လီၤမၤန့ၢ်တၢ်ရီနီၤ, မ့ၢ်န့ၢ်တၢ်ရီဟဲဘၣ်ဒံး, နမၤန့ၢ်တၢ်ယၤ, နမၤန့ၢ်တၢ်ယၤ, မ့ၢ်က့ၤလီၤ, က့ၤပအီၣ်ဝဲဒၣ်, ယံၤကဲ, ဝံၤလၢန့ၣ်ဆ့ၣ်နီၤယါတဘျုးလံန့ၣ် ခွါ, လဲၤပှ့ၤတလးမနုၤလီၤ. စံးစီၤကွဲစီၤကံလီၤ. ခဲခါအံၤဒီး ပဟဲက့ၤဃီလံနီၤ, အဝဲ စံးဘျုးဘၣ်ပသမူသကိး မိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ်နီၤ, ခီဖျိလၢသုကွၢ်ဘၣ်ယတၢ်အိၣ်မူလၢခီၣ်ထံးလၢကတၢၢ်သု ဟ့ၣ်လီၤသုတၢ်ဆၢကတီၢ်အဃိန့ၣ်, အဝဲ စံးဘျုးသုလၢလၢဆ့ဆ့လီၤမးနီၤ, အဝဲ အိၣ်ခိးကွၢ်ဝဲတၢ်အိၣ်မူလၢခံတဘျီလီၤနီၤ, တၢ်ဘျုးဖီခိၣ်တၢ်ဘျုးလီၤနီၤ.